တၢ်ကစီၣ်တခါ အဝဲလၢကယၤကီၢ်စဲၣ် ကယၤကီၢ်စဲၣ် အဝဲ ပယီၤ ဒွဲၣ်ဒၣ်ပှၤဟံၣ်ဒီးပှၤဘုဖီ ဒီးတၢ်သ့ၣ်တဖၣ်န့ၣ် ကဲအသးလၢ လွဲၢ်လ့ၣ် ကီၢ်ဆၣ်အပူၤလၢန့ၣ်နီၤ, ဒီးပယီၤန့ၣ် အဝဲဒွဲၣ်ဒၣ်ပှၤဟံၣ်ဒီးဘုဖီအဃိသတးဒီး ကလီၤလၢဖးအါညါ ပှၤတသ့ၣ်ညါလုာ်ပှ့ၤဘၣ်. ဒီးကယားပြည်နယ်မှာ ဟိုစာစစ်ခွေးများက လူနေအိမ်နှင့် စပါးကြီးများ မီးရှို့ဖျက်ဆီး တၢ်ဘိၣ်ကၢ်ဒီး ဘယ်လောက်ကျလဲတော့ အတိအကျမသိဘူး။ ဒါပေမဲ့ ဒါတော့ ကုန်ကျစရိတ်တော့ အများကြီးပါပဲ။ ဒီးကယားပြည်နယ်မှာ ဟိုစာ သူတို့ ဒီ စပါးကြီးများတွေ နောက်တော့ အိမ်များတွေ နေအိမ်များတွေ သူတို့ ဖျက်ဆီးတာ မီးရှို့ဖျက်ဆီးသွားတယ်။ This is happening in Kayah State. Military junta, Burmese military junta burn down people's houses and paddy barn. They burn them down, and it cost a lot of money to destroy people's houses and paddy barn, rice barn. So it is very bad work for military junta to do to the people. အဝဲန့ၣ်မ့ၢ်တၢ်လၢအနးဒိၣ်မးတခါ, ခီဖျိလၢပယီၤဒွဲၣ်ဝဲဒၣ် ပှၤဂီၤဒီးဘုဖီသ့ၣ်တဖၣ်လၢ ပှၤကအီၣ်ပှၤမၤအီၤဒီတနံၤညါ ပှၤကအီၣ်အဂီၢ် ဒီးပယီၤသ့ၣ်တဖၣ်န့ၣ် ဒွဲၣ်ဝဲကလီကလီ ဒီးကဲတၢ်ခီလီဒီးဆူၣ်ဃီၤပာ်ဂီၤလၢပှၤဂီၢ် အဃိသတးဒီး အဝဲမ့ၢ်တၢ်တခါလၢမၤဘၣ်ဒိပထံဖိကီၢ်ဖိသ့ၣ်တဖၣ် တၢ်ဖံးအီၣ်မၤလီၤ တၢ်အိၣ်တၢ်ဆိးလီၤ. မ့ၢ်တၢ်မၤတခါလၢမၤထီဒါတၢ် ပှၤဂ့ၢ်ဝီခွဲးယာ် မၤထီဒါတၢ် ထံဖိကီၢ်ဖိတၢ်အိၣ်သးတၢ်အီၣ်တၢ်အီခဲလၢာ်န့ၣ်လီၤ. အဃိသတးပလီၢ်သးတက့ၢ်. တၢ်ဘျုးဒိၣ်မး.